ပှၤဘၣ်ဂီၤနံၤဟါလၢအဂ့ၤဒီပုၢ်ဝဲၢ်နီၤ, တနံၤညါအဃိဒုး ကလဲၤ Christmas လၢ မဲၣ်နခ့မ့ၢ်နီၤ, နာ်က့တချုးလၢယလဲၤဘၣ် ယကဟဲပှဲၤန့ၢ်ဆိဝဲဒၣ် ဖံသးပှၢ်ခံဂၤတၢ်နီၤ, ဒ်သိးလၢ ဖိဒိၣ်ခွါတဂၤ လၢညါသၢဟ့ၣ်တၢ်အီၣ်ပှ့ၤန့ၣ် ဒ်သိးလၢက့န့ၣ် မ့ၢ်ဟ့ၣ်လီၤပှၤသးပှၢ်နီၤ တဂၤပှၢ်ဝဲဒီးအိၣ်တ့ၢ်တခါန့ၣ် အိၣ်တ့ၢ်သၢပီၢ်ခါ ယကလဲၤပှဲၤဟ့ၣ်ဖံသးပှၢ်ခံဂၤတၢ်နီၤ, ကဲ ပှၤလီၤ နၤလၢယကပှဲၤအီၤ ဒ်သိးလၢအီၣ်ဝဲတူၢ်မး, ဒ်သိးညၣ်ပာ်ထူနီၤ အီၣ်ဝဲကတူၢ်မး, ညၣ်ပာ်ထူ, ခဲအံၤယကပှဲၤလၢအကိၣ်မတၤမး အီၣ်ဘၣ်လၢဝဲနီၤ သၢပီၢ်ဒီး ယဆိကမိၣ် ကန့ၢ်ဒီးတနီၤဖိနီၤ, ညၣ်ပာ်ထူတကိၣ် အဝဲဒၣ်ပှ့ၤဝံၤလံနီၤ တကိးသ့ၣ်နီၤ, န့ၢ်တနီၤနီၤ, ယပှ့ၤအီၤဒ်သိးကတဲလဲၤကိၣ်နီၤ, ကိၣ်လၢအဝဲဒၣ်တၢ်နုၢ်ထံမါလိ, လၢညၣ်ဖိဃ့ဒူၣ်ဃီဒုးကဲဒၣ်ညၣ်ဖိဃ့ဒူၣ်လၢအဝံၣ်ယၤမး, တဘိ 50 တၢ်လၢနီၤ, ယပှ့ၤခံဘိၣ်, ခံဘိၣ်ဘျီန့ၣ် လၢညၣ်ပာ်ထူ, ညၣ်ပာ်ထူတဘိၣ်လၢသိတကိး အကကၠီဝဲဒံးဒၣ်မးနီၤ, နသ့ၣ်အလၢာ်စၢ်န့ၣ် တဲမ့ၢ်ကီးမ့ၢ် အလၢာ်သၢပီၢ်လၢ 40 နီၤ, OK, အဝဲဒုး ကလဲၤဟ့ၣ်လီၤဖံ, ကလဲၤဟ့ၣ်လီၤဖံသးပှၢ်မး, သၢပီၢ် 40, OK, ကဲပကကွၢ်သ့ၣ်ညါ, ပှၤတကိးသ့ၣ် ဟဲတုၤလၢမဲၣ်နခ့လံနီၤ, ဟဲတုၤလၢမဲၣ်နခ့ဘျီ, ယဘၣ်ယဟဲကျဲလဲၣ်ဃီတပၤကီးမး ယတလီၤလၢန့ၣ်ပာ်တဂၤခီပညီ ယဘၣ်ဟဲဆိလၢဖံသးပှၢ်ခံဂၤအိၣ်တ့ၢ်အဝံၤမး, နသ့ၣ်ယကလဲၤဆိလၢဖံသးပှၢ်ခံဂၤအိၣ် ကျဲလဲၣ်ဃီတၢ်ဘိန့ၣ်ဧါ, ဖိခွါ, မ့ၢ်ဧါ, လဲၤလၢပာ်ကီး, အဒၢးအိၣ်လၢပာ်ကီး, ဘၣ်လဲၣ်, အခီၣ်ဖုဒီးဖုဒုးတၢ်ဒုး, အဝဲအကျဲလဲၤဃီတၢ်တဘိမး အပူၤကွံာ်ဒုးတကိးသ့ၣ်ကထံၣ်ကထံၣ်ဘၣ်မးနီၤ, လၢကွၢ်ယ video သ့ၣ်တဖၣ်နီၤ, အဝဲဒီး ပကလဲၤဃီသုအိၣ်န့ၣ် ပှၤ အတၢ်ကျဲဘိခဲထီၣ်နၤဧၢ, ခဲဒုးခဲဘၣ်မး အခိၣ်လီၤစၢၤလၢ အဝဲဒၣ်ကတဲလဲၣ်, အသ့ၣ်ဒီးကွၢ်လၢ်မတၤလၢ်န့ၣ်ဧါ, ပှၤတုၤလၢအဒၢးလံန့ၣ်, အတုၤလၢအဒၢးလံ, ဝဲတဲတၢ်သီၣ်နၤ, တဲတၢ်သီၣ်နၤ, တၢ်သီၣ်နၤ, ဖိခွါလဲၤ, လဲၤထီၣ်ဒံး, ယီၤထီၣ်မးနီၤ နကယီၤဘၣ်အပိဒူၣ်ဒီး, လဲၤန့ၣ် ထီၣ်လၢ, ဖံဃ့, အီၣ်မ့ၤနၤဧၢ တကိးသ့ၣ်နီၤ ဘၣ်လၢအီၣ်မ့ၤ, ဖိခွါပာ်လီၤ, အဝဲဟဲ ညၣ်သူး, အီ တသ့ၣ်ညါဒီး, OK OK, အီ အီဘၣ်ညၣ်သူးလၢၤဘၣ်, တသ့ၣ်ညါဒီး, အဝဲန့ၣ် အဝဲန့ၣ် ဒ်နုၤဟဲပှ့ၤမနၤ, တၢ်တတဲဘၣ်အီၤ, နမ့ၢ်တဲဘၣ်ဒီးအကပှ့ၤနၤတဝဲဒီး, လၢအဝဲပှၢ်အအဲၣ်တပှၢ်န့ၣ် အထွံၣ်ဒုန့ၣ်နီၤ အိၣ်ဝဲတၢ်ဘိဘိ, နသ့ၣ်အတၢ်နၢ်လိၤမး အတၢ်တမၤစိၤဘၣ် အီၣ်မ့ၤအီထံတၢ်တမၤစိၤယဘၣ်, လၢန့ၣ်တဂၤဒုး တထံၣ်တၢ်လၢၤဘၣ်မးနီၤ နဖီၣ်ကလၢာ်မနုၤသ့ၣ်ညါဘၣ်, နကးဒ်နဖီၣ်ကလၢာ်မနုၤလဲၣ်ပဲ အတထံၣ်တၢ်လၢၤဘၣ်တကိးသ့ၣ်နီၤ အလူၤဖီၣ်ကလၢာ်တၢ်န့ၣ်, မ့ၢ်အဃုမနုၤသ့ၣ်ညါဘၣ်နီၤ, အလူၤဖီၣ်ကလၢာ်တၢ်, နဃုဒုလီၤ, အဃုအညါသူးဘၣ်သ့ၣ်ညါဘၣ်, ပှၤတကိးသ့ၣ်နီၤ ဟဲကၠီအံၤဖံဃ့, နလံၤခွါတဂၤနီၤ အဝဲဟ့ၣ်ယုၢ်နၤနီၤ, မ့ၢ်ယဟဲပှ့ၤဒၣ်အံၤနီၤ ယပှ့ၤလံနီၤအံၤ, ကိၣ်ကိၣ်, ကိၣ်အီၣ်ခံဂၤနီၤ တၢ်ပဲ, အံၤနီၤဖံဃ့နီၤ, အံၤကိၣ်, အံၤအဃိန့ၣ်တၢ်နုၢ်ထံနီၤ, တၢ်နုၢ်ထံ, အံၤန့ၣ်သိလၢနကကၠီၣ်တၢ်ဂီၢ်မးနီၤ, အဝဲဒၣ်လၢခဲကီၢ်လၢ, အဝဲဒၣ်ညၣ်ပာ်ထူ, အံၤညၣ်ပာ်ထူ, အဝဲဒၣ်လၢညၣ်ဖိဃ့နီၤ ခံဘိၣ်နီၤ, ခံဘိၣ်နီၤ, ညၣ်ဖိဃ့, ကသ့ၣ်ကလံၤကသ့ၣ်ကွီ, ဒီးအဘၣ်ယဲၢ်မနုၤလဲၣ်, နက, အီ နဖၢတကံအီၤ, ဖဲဖဲအံၤတဲ, ပှၤဆါတအိၣ်ဒီးကသ့ၣ်ဖဲကသ့ၣ်ကွီ မ့ၢ်အိၣ်လၢပအိၣ်ပာ်, အဝဲဒၣ်ဝဲတုၤလၢယမဲာ်ကဲဂီၤဒီး, ယကသၢဃီၤနၤနီၤ, တကိးသ့ၣ်နီၤ အီၣ်မ့ၤ, အအီၣ်ဒုးဒၣ်အီၣ်ယါလီၤမၢ်ဒ်သိးတၢ်နီၢ်သးပှၢ်ဒုးအီၣ်ကဲလၢတၢ်ဂံၢ်တၢ်ဘါဒုးကအိၣ်စှၤအဝဲဒၣ် အအီၣ်လၢညၣ်ဒၢ နသ့ၣ်တၢ်အီၣ်လၢပာ်အီၣ်ခိးဝဲဒုးဒီး ညၣ်ပာ်ထူနၤကၠီအီၣ်ဝံၤနီၤ ညၣ်ပာ်ထူဝံၤ အဝဲအီၣ်ဝံၤအီၣ်ဝဲခိးလၢညၣ်ဖိဃ့နီၤ အဝဲဒၣ်တၢ်ယပှ့ၤတၢ်လၢသၢပီၣ်ဘျဲၣ်လီၤမၢ် သၢပီၣ် 40 ဒီး နသ့ၣ်န့ၣ် အပူၤကွံာ်န့ၣ်ဒ်သိး အဝဲဒၣ်ဒ်သိး ယဖိမုၣ်မတၤ မ့ၢ်ဟဲဘၣ်တီၤဘၣ်ဘျီ ဟဲပှ့ၤပာ်လီၤတၢ်မ့ၢ်ဒၣ်မ့ၢ်လၢပ တၢ်ဂံၢ်တၢ်ဘါတလၢပှဲၤဒီး ဒိၣ်ဒိၣ်ထီတမ့ၢ်ဟဲပှ့ၤ ဒိၣ်ဒိၣ်ဆံးဆံးယါန့ၣ်မး အဝဲဒၣ်တၢ်အီၣ်ဒံးဒၣ် ဘၣ်ဘျီဟဲ အဝဲန့ၣ် ဟဲလၢဝဲဘျီ အမၢဖိသၣ်ဟဲလီၤကၠီၣ်ဝဲမး တၢ်မ့ၢ်ပကၢ်ဟဲလီၤဘၣ်ဟဲလီၤကၠီၣ်ဝဲနီၤ တၢ်ပပှ့ၤဒီး ညၣ်ဖိဃ့မနုၤဝဲဒိၣ်ဒိၣ်ဆံးဆံးယါန့ၣ်န့ၣ် အဝဲဒၣ်ညၣ်သိၣ်လိန့ၣ် ခိးခိးနီၤ ယကမၢပာ်လဲၤဃုနၤဟဲကီးဖံဃ့နီၤ OK နီၤ ယကမၢပာ်လဲၤဃုနၤဟဲကီး ပှၤဒၣ်အံၤတကိးကတဲယါလဲၣ် ပကတဲမးလၢတၢ်လဲၤတသ့က့ၤသ့တၢ်ဖးနၤအံၤနီၤ အပူၤကွံာ်လၢညါန့ၣ် အဟးကဲတခါဟးမးမးလဲၣ် ဟဲဘျီ အဝဲဘျီ ယမါဟဲတၢ်မ့ၢ် ဟဲလီၤတုၤဖဲထံၣ်ဖိလီၤမး ဒ်သိးတချုးယဲၢ်ဘၣ် ဘၣ်ဘျီ ပဟဲက့ၤဘၣ်ပမ့ၢ်လီၤထးပာ်ဒီး ပသၢလီၤမၢဖိသၣ်ဟဲလီၤကၠီၣ်ဝဲတၢ်အီၣ် ဒိၣ်ဒိၣ်ဆံးဆံး ဒ်သိးလၢဘၣ်ဘျီညၣ်ဖိဃ့ဖိမတၤဖိဒ်န့ၣ်မး ဒ်သိးလၢအီၣ်ဝဲဒၣ်ကစီၤဒု တၢ်ဆံၣ်ထံတပၣ်ဘၣ် တၢ်ဖဲအပၣ်လၢအံၤ အပၣ်လၢကၠီၤဒုအံၤ အဝဲဒၣ်တၢ်နုၢ်ထံနီၤ ဝ့ၢ် ဆ့ၣ်နီၤခၢၣ်ဘၣ် ပၣ်လၢတၢ်နုၢ်ထံလၢ နသးကအီၣ်န့ၣ်ဧါ နသးကအီၣ်ဧါ နကအီၣ်ဧါအံၤ နကအီၣ် ယကအီၣ်နၤဒ်နီၤ အီ ကါဖဲအီၤ ကါဖဲန့ၣ် တနဲၣ်ဃဲ တနဲၣ်ဃဲကီးနီၤ အဝဲအီၣ်လၢကါဖဲနီၤ အီၣ်ကါဖဲဆူတဝၢ်နာ်သ့ၣ် အနီၢ်သးပှၢ်တလဲၤတက့ၤဘၣ် အီၣ်ဝဲဘၣ်ဘျီ ကျဲလီၤအီၣ်ဝဲ မ့ၢ်မံန့ၣ်တန့ၢ်သ့ၣ်ညါ ဘၣ်ဘျီဒၣ်ဝဲတဲ အတဲဒၣ်ဒီနၤသ့ၣ်အိၣ်ဘၣ်နီၤ ဘၣ်ဘျီတဲဒီနၤဒၣ်အိၣ်သ့ၣ်ဘၣ် နမ့ၢ်သ့ၣ် သ့ၣ်ညါပာ်လီၤတၢ်မ့ၢ်သး ပတမၤအါဘၣ် အဝဲ ကဲဒၣ်အံၤ တၢ်နုၢ်ထံ အိၣ်ခိးဒ်နီၤ ဖံဃ့နီၤ ယကပာ်လီၤနလီၤခီဒ် ခီဒ် အိၣ်ဒီး တၢ်နုၢ်ထံကါဒီးကၠီၤဘၣ်ဖျိလီၤန့ၣ် တယမဲာ်ချံအါတၢ် ယမဲာ်ချံတၢ်ဆှီတၢ်တဘၣ်ဂၤ ကၠီၤဖျိဘၣ် တဲလၢဂၤထံၣ်တၢ်ယၤသ့ၣ်တထံၣ်တၢ်ယဲဘၣ် အံၤ အံၤလ့ တၢ်နုၢ်ထံအံၤ လ့ၣ်ခိ လ့ၣ်ခိ တၢ်နုၢ်ထံအံၤ အဘိအံၤ OK အိၣ်ခိးဖံဃ့အံၤ ဖိဒၣ်ဒၣ် ကဲပကကွၢ်သ့ၣ်ညါလံ ဒၢးဒၢးထံဒၣ် ဒၢးထံ သ့ယဲယဲန့ၣ် သ့ယဲယဲ နလီခီန့ၣ်အိၣ်လၢဖဲန့ၣ် ဖံဃ့ နလီခီန့ၣ်အိၣ်လၢဖဲန့ၣ်န့ၣ် သ့န့ၣ်စုန့ၣ်ကဲလံ အီထံ အီတၢ်နုၢ်ထံနီၤ ကဲကီး အံၤမၤနၤဒၢး အီထံ ဝဲဒၣ် အနီၢ်သးပှၢ်ဒီး ပဝဲဒၣ်သ့ၣ်ခဲကိးန့ၣ် တဲတသ့ဘၣ် ဒီပုၢ်ဝဲၢ်သ့ၣ်နီၤ တၢ်အိၣ်မူခါသ့ၣ်ညါ ပတထံၣ်ကၠိယဲဘၣ် ဘၣ်မနုၤအဃိလဲၣ် တၢ်လၢကဲထီၣ်ပှၤကညီတၢ်အိၣ်မူ ပမ့ၢ်ထံၣ်ကၠိသ့ၣ်ညါန့ၣ် ပကန့ၢ်ကၠီၤဒုပာ်ယဲလၢအကၠီၤဒုခါမ့ၢ်နီၤ ပတထံၣ်ကၠိနီတဂၤဘၣ် အဃိတၢ်န့ၣ်ဒီး တုၤန့ၣ်သ့ၣ်ညါမး ပကမၤသးယဲလဲၣ် ပတဲတဘၣ်ယဲဘၣ် အီ ဖံဃ့အံၤ ပာ်နီၣ်တၢ်တဘ့ၣ် ကဲဒီပုၢ်ဝဲၢ်သ့ၣ်နီၤ ကတဲကယါလဲၣ်သ့ၣ်ညါအဃိဒီး အဝဲဒၣ်ယဟဲသၢယဲတၢ်လၢဖိဒိၣ်ခွါတဂၤစ့ၢ်ကီးနီၤ အဝဲဒၣ်လၢညါအသၢယဲတၢ်အီၣ်တခါဒီး ဒ်သိးလၢအစ့အိၣ်တ့ၢ် အစ့အိၣ်တ့ၢ်တခါန့ၣ် ဒ်သိးလၢ တတဲန့ၣ် အမၢယဟ့ၣ်လီၤပှၤသးပှၢ်မ့ၢ် တဂၤပီၢ်ဂၤပီၢ် နၤသ့ၣ်န့ၣ် ယဆိကမိၣ်မ့ၢ်ဂၤပီၢ်ဂၤပီၢ်န့ၣ် ယဟ့ၣ်လီၤဘၣ်ခံဂၤလံနီၤ ယဟ့ၣ်လီၤခံဂၤ တၢ်မ့ၢ်ဒၣ်ယတလီၤဘၣ်လၢ အဝဲဒၣ် YouTube ပူၤဘၣ်နီၤ လၢအအိၣ်တ့ၢ်ခါ ဆိကမိၣ်ဒီးယနီၣ်ဘၣ်က့ၤလၢဖံသးပှၢ်ခံဂၤဒီး ယတဲဘၣ် ယကဟဲဟ့ၣ်လီၤက့ၤလဲၣ်နီၤ ဒီးနာ်က့သ့ၣ်ဒီပုၢ်ဝဲၢ်ကိးဒံကိးဂၤနီၤ တနံၤညါကီဒု ကတဲယၤလဲၣ် ဟဲဟ့ၣ်ဖံသးပှၢ်တၢ်ဝံၤလံနီၤ ဝံၤလံဒီး လၢခရံာ်အိၣ်ဖျဲၣ်လါနီၤ ခရံာ်အဝဲဒၣ် အိၣ်ဖျဲၣ်လါအဆၢကတီၢ်တကဲကၠီၤဘၣ်ဒီပုၢ်ဝဲၢ်ဒီး အဝဲဒၣ်တၢ်သူၣ်ဖှံသးညီကိးဒံကိးဂၤဒဲးန့ၣ်တက့ၢ်နီၤ ဒီးလီၢ်ခံဒီးတဲဘၣ်ဒီပုၢ်ဝဲၢ်နီၤ မ်ယွၤဆိၣ်ဂ့ၤဘၣ်သုလၢဟံၣ်ဖိဃီဖိကိးဒံကိးဂၤတက့ၢ်နီၤ bye bye.